အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤအသီတဘျီကဒီး လၢလါမ့ၤ 8 သီ 2026 န့ၣ်လီၤ. ကတဲတၢ်ကစီၣ်ခိၣ်တီခံထံၣ်န့ၣ် ယကတဲဘၣ်ဃးဝဲဒၣ်လၢအမဲရကၤပာ်ဖျါဝဲဒၣ် UFO ပကၤပျၢ် တၢ်ဂ့ၢ်တစဲးဖိ တအါဘၣ် ဒီးယကတဲအါဘၣ်ဃးလၢအံၣ်စရ့လးဒီး Hezbollah အတၢ်ဒုးန့ၣ်လီၤ. သမူသကိးသ့ၣ် ဖဲအံၤန့ၣ် ယကဒုးနဲၣ်ဝဲဒၣ် Pentagon န့ၣ် release ဝဲဒၣ် file လၢ document တၢ်ဂ့ၢ်တၢ်ကျိၤလံာ်သ့ၣ်တဖၣ်န့ၣ် လၢအဘၣ်ဃးဝဲဒၣ်ဒီး UFO အ report မ့ၢ်နီၤ. UFO အ report န့ၣ်လီၤ. ပမ့ၢ်တဲ UFO န့ၣ်နီၤ ကီၢ်အမဲရကၤန့ၣ် တၢ်ကစီၣ်ဟူထီၣ်ဝဲဒၣ်တဘျီတဘျီလၢအဝဲသ့ၣ်န့ၣ် မ့ၢ်ပဒိၣ်တရၢန့ၣ် ပာ်ခူသူၣ်ဝဲဒၣ် UFO ဧါ မ့ၢ်မၤသကိးတၢ်ဒီး UFO ဧါ မ့ၢ်မၤမနုၤမၤမတၤ ကမျၢၢ်ဖိန့ၣ် ဘၣ်သးသ့ၣ်ညါဝဲဒၣ်က့ၤ မ့ၢ်အအိၣ်မ့ၢ်တအိၣ်ဘၣ်လဲၣ် မ့ၢ်အတအိၣ်ဘၣ်ဟီ မ့ၢ်အိၣ်ဒီး ကဲအိၣ်ဖဲလဲၣ် မ့ၢ်တအိၣ်ဘၣ်လဲၣ် တဲတအိၣ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိသးလၢကမျၢၢ်သ့ၣ်တဖၣ်န့ၣ်နီၤ ထံၣ်ဒီးဝဲဒၣ် တဘျီတဘျီလၢ UFO န့ၣ် ယူၤဝ့ၤဝီၤဝဲဒၣ်လၢ အဝဲသ့ၣ်အဝ့ၢ်ဖီခိၣ်တဘျီဘျီဒီးတၢ်လီၢ်ဖီခိၣ်န့ၣ် အဝဲသ့ၣ်ထံၣ်ဝဲ ဒီးတၢ်သံကွၢ်ဒီးအိၣ်ဒီးဝဲ ဒီးအဝဲ party ခံဖုဒၣ်လဲာ်နီၤ Democrat မ့ၢ်ဂ့ၤ ဒီးလၢ Republican မ့ၢ်ဂ့ၤန့ၣ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်နာ်က့န့ၣ်နီၤ တဂၤဒီးတဂၤန့ၣ် တဲဆီၣ်လီၤအသး လၢနဂၤန့ၣ်တ့ထီၣ်ဝဲ ပာ်ခူသူၣ်ဝဲ လၢနဂၤန့ၣ်တဲဝဲ သးကရၢ်လီၤ ဘၣ်မနုၤဃိလဲၣ် ပှၤကမျၢၢ်ဖိဘၣ်သးသ့ၣ်ညါဝဲက့ၤနီၤ ပဒိၣ်တရၢမ့ၢ်မၤကဲမတၤဒုလဲၣ် မ့ၢ်မၤခူသူၣ်တၢ်အိၣ်ဧါ မ့ၢ်တအိၣ်ဘၣ်နီၤ ဒီးဒ်သိးယတၢ်နၢ်ပၢၢ်န့ၣ် ပဒိၣ်ဒီးအတၢ်ခူသူၣ်အိၣ်လီၤ. အမၤမနုၤမတၤမၤမတၤဒီး အကဒုးသ့ၣ်ညါဝဲဒၣ်ကသ့တနီၤ ဒုးသ့ၣ်ညါတသ့ဘၣ်ခဲလၢာ် ဒီးအဃိန့ၣ်ဒီးကမျၢၢ်ဖိန့ၣ် မ့ၢ် UFO န့ၣ် အိၣ်ပှၤတဂၤတအိၣ်ဘၣ် မ့ၢ်အိၣ်န့ၣ်မ့ၢ် ပဒိၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢမ့ၢ်အဘုၣ်ဝဲဧါ မ့ၢ်အမၤဝဲကလီၤတခါခါမ့ၢ်နီၤ ဒီးကြၢးသ့ၣ်ညါနာ်က့ဖးယံာ်လံသမူသကိးသ့ၣ်နီၤ since နီၤ စးထီၣ်လၢအဝဲ 1947, 1947 လံၤလံၤန့ၣ်နီၤ တၢ်တတဲဖျါအလီၤတံၢ်လီၤဆဲးဘၣ် ဘၣ်ဃးဒီးပဒိၣ်ပှၢ်တၢ်ဟူးတၢ်ဂဲၤဒီး UFO သ့ၣ်တဖၣ်န့ၣ် မ့ၢ်ပာ်ခူသူၣ်ဝဲလီၢ်ဖဲလဲၣ်ဖဲလဲၣ်ဖဲလဲၣ်မ့ၢ်နီၤ ဘၣ်မနုၤလဲၣ် နမ့ၢ်လဲၤကွၢ်ဝဲဒၣ်လၢ research တၢ်ကစီၣ်ပူၤန့ၣ် တဲဝဲဒၣ်လၢ အမဲရကၤပဒိၣ်သ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ် UFO အိၣ်ဝဲဒၣ်ဒီးအလီၢ်အကျဲလီၤတံၢ်လီၤဆဲးမနုၤမတၤမ့ၢ်ဧါ ဒီးအဃိန့ၣ် ကမျၢၢ်ဖိန့ၣ် တသ့ၣ်ညါဝဲဒၣ်လီၤတံၢ်လီၤဆဲးနီၤလီၤ ဘၣ်သးသ့ၣ်ညါန့ၣ်လီၤ. ဒီး Pentagon န့ၣ်နီၤ အဝဲ Pentagon လၢအကဲဝဲဒၣ် Defense of War န့ၣ် အခိၣ်နီၤ တဲဝဲဒၣ်လၢခဲကနံၣ်န့ၣ် အဝဲသ့ၣ်ရၤလီၤဝဲဒၣ် file န့ၣ် 170 ကဘျံး, 170 ကဘျံး ဒီးမ့ၢ်တၢ် 170 ကဘျံးအ detail သ့ၣ်မနုၤသ့ၣ်အီၤဒ်န့ၣ် တဟဲထီၣ်ခဲလၢာ်ဒံးဘၣ်. ဘၣ်မနုၤအဃိလဲၣ် တဲဝဲဒၣ် in 30 days နီၤ လၢအသီ 30 တၢ်ပူၤန့ၣ်ဒီး ကဟဲပာ်ဖျါထီၣ်ဝဲဒၣ်လၢ ခီပညီ တၢ်လၢတၢ် release ဝဲဒၣ် file န့ၣ် ပှၤ release ဝဲဒၣ်တဘျီဃီဘၣ်. အဝဲသ့ၣ် release ဝဲဒၣ်တဘျီတစဲး တဘျီတစဲး တဘျီပှဲၤကဘျံး တဘျီပှဲၤကဘျံးဒီး လၢပှဲၤသီတီၢ်ပူၤန့ၣ်မ့ၢ်နီၤ ဒီးဘၣ်ဘျီဘျီန့ၣ် တမ့ၢ်လၢအ release ဝဲဒၣ်ခဲလၢာ်ခဲဆ့ဘၣ်နီၤ release ဘျီန့ၣ် ပာ်ကတီၢ်ဝဲဒၣ် ဒီးတဆဲးပျဲၢ်လီၤကဒီးလၢၤဘၣ်. ဘၣ်မနုၤအဃိလဲၣ် တၢ်လၢတၢ်ကိးပူၤန့ၣ် အဝဲသ့ၣ်ဂဲၤလိာ်သးသ့ၣ်တဖၣ်န့ၣ်န့ၣ် ကၢ်ဘၣ်မ့ၢ်နီၤ. အဃိန့ၣ်ဒီး တဲဝဲဒၣ်လၢအသီ 30 တီၢ်ပူၤန့ၣ် ကပျဲလီၤဝဲဒၣ်တုၤလၢအဖျါထီၣ် တၢ်ဂ့ၢ်တၢ်ကျိၤဖျါအါထီၣ်အါထီၣ်ဝဲဒၣ်န့ၣ်လီၤ. ကဲ ပမ့ၢ်တဲဘၣ်ဃးလၢ UFO တၢ်ဂ့ၢ်ဟီဒုန့ၣ် မ့ၢ်အရ့ဒိၣ်ဆံးရၤလီၤ မ့ၢ်ကမျၢၢ်ဖိဘၣ်သ့ၣ်ညါမနုၤလီၤ မ့ၢ်အတၢ်ဘၣ်ယိၣ်အိၣ်ဒ်လီၤ. တၢ်လၢနကဲပဒိၣ်မ့ၢ်ဂ့ၤ နကဲကီၢ်ခိၣ်မ့ၢ်ဂ့ၤ နပၢထံအီၣ်ကီၢ်န့ၣ် အဝဲနဘၣ်ထွဲဘၣ်ဃးဝဲဒၣ်ဒီးကမျၢၢ်လီၤ. နတၢ်စိတၢ်ကမီၤန့ၣ် ဟဲလၢကမျၢၢ်လီၤ. ဒီးတၢ်လၢနမၤအီၤမ့ၢ်ဂ့ၤ နမၤခူသူၣ်အီၤမ့ၢ်ဂ့ၤ နမၤမနုၤမၤမတၤလဲၣ်န့ၣ် ကမျၢၢ်ဖိမ့ၢ်ဘၣ်သးသ့ၣ်ညါန့ၣ် ကြၢးတၢ်ပာ်ဖျါထီၣ်လၢ justice အဂီၢ်မ့ၢ်နီၤ. ကဲမ့ၢ်မၤတမၤ တဲမ့ၢ်တမၤဘၣ်တမၤဘၣ် ပာ်ဖျါရှဲရှဲ မၤတမၤ မၤတမၤ တသ့ၣ်ညါဘၣ်အဃိန့ၣ်ဒီး ကမျၢၢ်ဟီဒုန့ၣ် ထံၣ်ဒီးဝဲဒၣ် UFO တၢ်လၢ UFO န့ၣ် အကဲတၢ်ကဝီၤကျိၤသ့ၣ်လၢအယူၤဝဲဒၣ်လၢတၢ်ဖးဖီလၢတၢ်တသ့ၣ်ညါလီၤတံၢ်လီၤဆဲး မ့ၢ်ကဘီယူၤဧါ, မ့ၢ်အိၣ်လၢဟီၣ်ခိၣ်အဂၤတဖျၢၣ်ဟဲယူၤဧါ, မ့ၢ်ပဒိၣ်အကစၢ်ပာ်ဝဲဒၣ်တ့ထီၣ်ဝဲဒၣ်ဒီးပျဲယူၤဝဲဧါ, အတၢ်တခါန့ၣ်လီၤ ကမျၢၢ်ဘၣ်သးသ့ၣ်ညါနီၤ. မ့ၢ်တဲန့ၣ် မ့ၢ်အိၣ်သပှၢ်ကတၢၢ်န့ၣ် ကဲဆူမဲာ်ညါန့ၣ် ပဒိၣ်မ့ၢ်မၤတၢ်ခူသူၣ်ဒ်သပှၢ်တၢၢ်န့ၣ် ဆူမဲာ်ညါန့ၣ် မ့ၢ်လၢကမျၢၢ်ဖိထံဖိကီၢ်ဖိန့ၣ် တၢ်ဘၣ်ယိၣ်အိၣ်တမံၤမံၤဧါ, တၢ်ဒီသဒၢအိၣ်ကဧါ သ့ၣ်တဖၣ်န့ၣ်ဟီဒုဒီး ဖီခိၣ်န့ၣ်ကမျၢၢ်န့ၣ် သံကွၢ်ဝဲဒၣ်အဃိန့ၣ် ပှၤတၢ်တပျဲလီၤနီတဘျီဘၣ် တၢ်တဒုးသ့ၣ်ညါဝဲသ့ၣ်လီၤတံၢ်လီၤဆဲးနီတဘျီဘၣ်ဖီခိၣ်န့ၣ်ဒီး တဲဝဲဒၣ်လၢခဲခဲအံၤန့ၣ် Pentagon န့ၣ် စးထီၣ်ရၤလီၤဝဲဒၣ် 170 ကဘျံးလံန့ၣ်လီၤ. ဒီးပအိၣ်ခိးဝဲဒၣ်သီ 30 န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤကဟဲဖျါအါထီၣ်အါထီၣ်ဝဲဒၣ်န့ၣ်လီၤ. ဟဲဖျါထီၣ်ဒ်လဲၣ် မ့ၢ်မတၤစးထီၣ်ဝဲဒၣ်လဲၣ် မ့ၢ်ပဒိၣ်ဖဲလဲၣ်တဖုစးထီၣ်ဝဲဒၣ်လဲၣ် မ့ၢ်ပဒိၣ်ဖဲလဲၣ်တဖုပာ်ခူသူၣ်တၢ်ဂ့ၢ်တၢ်ကျိၤလဲၣ် ဒီးအလီၤဘၣ်ယိၣ်ဝဲဒၣ်ဒ်လဲၣ်န့ၣ် ပဘၣ်ကနၣ်ထွဲဝဲဒၣ်အခံထံၣ်ဒီးန့ၣ်လီၤ. UFO တၢ်လၢအယူၤဝဲဒၣ်လၢတၢ်ဖးဖီလၢတၢ်တသ့ၣ်ညါလီၤတံၢ်လီၤဆဲးဘၣ်တခါန့ၣ်မ့ၢ်နီၤ ပတကိးဝဲဒၣ်လၢ identity အဝဲဒၣ် flying object န့ၣ်မ့ၢ်နီၤ အန့ၣ်တခါ ဒီးဒ်သိးပတဲန့ၣ်နီၤ ဖဲအံၤဒုဒီးလၢပှၤဂဲၤထံဂဲၤကီၢ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်တဖုဒီးတဖုဒုဒီး တၢ်တဘၣ်လိာ်ဖိးဒ့သးအဖီခိၣ်န့ၣ် တနီၤနီၤတဲဝဲဒၣ်လၢအ့ က ခဲခဲအံၤန့ၣ် တဲဝဲဒၣ် အမ့ၢ်ကမျၢၢ်ဖိန့ၣ် အဘၣ်သးသ့ၣ်ညါဒီဒိၣ်ဒီးအသံကွၢ်ဝဲဒၣ်, ဒီးတဲဝဲဒၣ်လၢကမျၢၢ်ဖိန့ၣ် ဒ်သိးလၢအအဲၣ်ဒိးသ့ၣ်ညါဝဲဒၣ် UFO အတၢ်ဂ့ၢ်တၢ်ကျိၤအသိးန့ၣ် ကမျၢၢ်ဖိနာ်က့န့ၣ် တဲဝဲဒၣ် အဲၣ်ဒိးသ့ၣ်ညါစ့ၢ်ကီးဝဲဒၣ် ဘၣ်ဃးလၢ Jeffrey Epstein file သ့ၣ်တဖၣ်န့ၣ် ပျဲလီၤတနီၤလံ, ဒီးဖျါဖျါတဖျါဖျါ ဒ်သိးပတဲန့ၣ် ပဒိၣ်န့ၣ် အါတက့ၢ်အဝဲသ့ၣ်မ့ၢ်သးပျဲဝဲဒၣ် information အမၤအါကဲန့ၣ်လီၤ. ပျဲတစဲး တပျဲနီတစဲးတဂၤ ပျဲတစဲးဒီး ပျဲတကတၢၢ်ဘၣ်နီၤ ဘျီဒီး တၢ်ဂ့ၢ်တၢ်ကျိၤလဲၤတုၤဖဲလဲၣ်ဖဲလဲၣ်သ့ၣ်န့ၣ် အိၣ်ထိၣ်လီၤမၢ်ဝဲအသးကဲန့ၣ် အိၣ်အါတက့ၢ်ကဲန့ၣ်လီၤမ့ၢ်နီၤ. အဃိဒီးဒ်သိးလၢ Jeffrey Epstein file နာ်က့န့ၣ် ပျဲလီၤ ဖျါထီၣ်တနီၤ ဘၣ်တၢ်စံၣ်ညီၣ်တနီၤလံ, ဘၣ်တၢ်ဖီၣ်တနီၤလံ, ဒ်သိးလၢအဝဲ ကစီၤပၤ Prince King Charles Prince Andrew, Prince မ့ၢ်ဘၣ် Prince မတဂၤဂီၤဒီးလဲၣ် ယသးပ့ၤနီၣ်မံၤကဲ လၢမဟါကအုမ့ၢ်နီၤ လၢအဝဲ ဘၣ်တၢ်ထုးကွံာ်အီၤလၢအလီၢ်အလၤ အ position လၢကစီၤပၤ အမျိုးအနွယ်ကျါမ့ၢ်နီၤ အဝဲန့ၣ်န့ၣ် Prince Andrew နီၤ လီၤကဘၣ်ယဲ မ့တမ့ၢ်ဘၣ် သးပ့ၤနီၣ်တစဲးဖိဝံသးစူၤ ဒီးအဝဲဘၣ်တၢ်ထုးကွံာ်အီၤန့ၣ် ခီဖျိသးလၢအအီၤန့ၣ် လၢဘျီခါန့ၣ် ပၣ်ဃုာ်ဂီၢ်ဃုာ်ဝဲဒၣ်ဒီး Jeffrey Epstein အတၢ်ဂ့ၢ်တၢ်ကျိၤတၢ်မၤကၤဖိဒံဖိသၣ်ပူၤပိာ်မုၣ်သ့ၣ်တဖၣ်န့ၣ်မ့ၢ်နီၤ ဒီးတၢ်ကမၣ်ဖးဒိၣ်ညါစ့ၢ်ကီး ဒီးသးပတဲန့ၣ်ဒီး မ့ၢ် Trump န့ၣ် ပာ်တပာ်မ့ၢ်ပာ်အီၤဒီးပတီၢ်ထံလဲၣ်ဒ်သိးပတဲန့ၣ် ဖျါဒုဖျါလၢပာ်လံတၢ်ဂီၤဟဲလီၤလံ မံၤသၣ်ဖျါလံ စဲလီၤမံၤဖျါဘၣ်ဆၣ်နာ်က့ဒီး မ့ၢ်ပာ်ပတီၢ်တုၤဖဲလဲၣ်အီၤဒုဒီး တၢ်တပာ်ဖျါဒီးဘၣ်ဒ်သိးပတဲန့ၣ် အိၣ်ကတၢၢ်ထီဒီးတၢ်သံကွၢ်အီၤနာ်က့န့ၣ်နီၤ အဝဲတၢ်ခိးပဲဘၢန့ၢ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဖီခိၣ်လၢအပှၤဒၣ်ဝဲအမနုၤအမတၤသ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး ဒ်သိးလၢကမျၢၢ်သ့ၣ်တဖၣ်န့ၣ် ဘၣ်သးသ့ၣ်ညါတၢ်ကိးမံၤဒဲးလီၤနီၤ တၢ်လၢအလီၤတိၢ်အလီၤဆီမ့ၢ်အိၣ်န့ၣ် အဝဲသ့ၣ်န့ၣ် ဃ့ဝဲဒၣ်လၢတၢ်ကပာ်ဖျါန့ၢ်အီၤရှဲရှဲပျီပျီယဲန့ၣ်မ့ၢ်နီၤ အဃိန့ၣ် ဒ်သိးလၢတၢ်အဲၣ်ဒိးသ့ၣ်ညါဝဲဒၣ် UFO အတၢ်ဂ့ၢ်တၢ်ကျိၤအ document အသိးန့ၣ် အတၢ်တလီၤဆီလိာ်အသးဒီး ကမျၢၢ်ဖိဘၣ်သးသ့ၣ်ညါဝဲဒၣ် ဘၣ်ဃးဒီး Jeffrey Epstein file လၢမ့ၢ်ဘၣ်ထွဲဘၣ်ဃးဒီးကီၢ်ခိၣ် Donald Trump န့ၣ် ဆံးအါဆံးဂီၢ်လံန့ၣ်လီၤ ဒ်သိးပတဲန့ၣ်မ့ၢ်နီၤ ဒီးဒ်သိးလၢတဲဝဲဒၣ်လၢ ပဒိၣ်သ့ၣ်တဖၣ်န့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ဂ့ၢ်ခိၣ်တီတခါ ဒ်သိးလၢကမျၢၢ်ဖိသ့ၣ်တဖၣ်န့ၣ် အကသးပ့ၤနီၣ်ဘၣ်အသးဘၣ်ဃးလၢ Jeffrey Epstein အတၢ်ဂ့ၢ်တၢ်ကျိၤတခါန့ၣ် အ file တဒၢန့ၣ်မ့ၢ်နီၤ ဒ်သိးလၢကဟဲက့ၤစ့ၣ်ဝင်စားဘၣ်ဃးလၢ UFO တၢ်ဂ့ၢ်န့ၣ်လီၤ. အနီၢ်ကီၢ် UFO တၢ်ဂ့ၢ်န့ၣ် နမ့ၢ်ကနၣ်ထံထံန့ၣ် တမ့ၢ်လၢ ပကတဲလဲၣ် ပှၤစ့ၣ်ဝင်စားဝဲဒၣ် ပှဲၤသိးဝဲဒၣ်ဒီး ပှၤစ့ၣ်ဝင်စားဝဲဒၣ် Jeffrey Epstein အတၢ်ဂ့ၢ်တၢ်ကျိၤအ file သ့ၣ်တဖၣ်န့ၣ်ဘၣ်မ့ၢ်နီၤ လၢတၢ်ဘၣ်ထွဲဘၣ်ဃးဝဲဒၣ်သထ့သကၠိ ပှၤခိၣ်ဒိၣ်နၢ်ဒိၣ် ကီၢ်ခိၣ်လီၢ်လံၤပာ်တနီၤ ပှၤဂဲၤထံရူၢ်ကီၢ်သဲးဒီး ပတုၤလၢကစီၤပၤမ့ၢ်န့ၣ် ဘၣ်ပာ်ဒံးဖဲန့ၣ်ဆၢကတီၢ်ခါန့ၣ်မ့ၢ်နီၤ အဃိန့ၣ် ဟူထီၣ်သါလီၤဝဲဒၣ်လၢဟီၣ်ခိၣ်ချၢဒီတဖျၢၣ်လီၤ ဘၣ်ဃးလၢတၢ်ဂ့ၢ်တခါန့ၣ် ပှၤဖိဒံဖိသၣ်ဒုးသ့ၣ်ညါဝဲက့ၤ လၢတၢ်ဂ့ၢ်တခါအံၤအဖီခိၣ်မ့ၢ် မ့ၢ်လၢတၢ်ကစီၣ်န့ၣ် ဟဲဝဲဒၣ်လၢ social media ပူၤ ဒ်သိးလၢအဝဲဒၣ်တၢ်ကစီၣ်ဖုၣ်ကိာ် short မ့ၢ်ဂ့ၤ reel မ့ၢ်ဂ့ၤ ပှၤတဲလီၤဝဲဒၣ်ခိၣ်ဒီဖျၢၣ်ဒီးဖိသၣ်လၢအနၢ်ပၢၢ်ဝဲဒၣ်ကီၤလၤဝါသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်မ့ၢ်နီၤ သနာ်က့ဒီး ဒ်လဲၣ်ဒ်လဲၣ်ဂ့ၤနီၤ တၢ်တကးဝဲဒၣ် clarify ဝဲဒၣ်လီၤတံၢ်လီၤဆဲး 100% နီတခါဘၣ် တဘျီလၢ်လၢ်လၢအမဲရကၤ ပဒိၣ်သ့ၣ်တဖၣ်န့ၣ် မ့ၢ်သးပျဲလီၤ file နာ်က့န့ၣ် ပျဲလီၤတကုာ်လၢဖးဖီတဝး တၢ်သ့ၣ်ညါသ့ၣ်ညါညါတသ့ၣ်ညါညါ ကတၢၢ်ကတၢၢ်လီၤလီၤမၢ်ဝဲ လီၤဟဲက့ၤပၢၢ်ထီၣ်ဝဲဒၣ်တဘျီတဘျီက့န့ၣ် အဖီခိၣ်မ့ၢ်နီၤ ဒီးကဲဆူမဲာ်ညါ ပကလဲၤဝဲဒၣ်တခါလၢ ခဲအံၤဆူမဲာ်ညါ ယကတဲက့ၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢအံၣ်စရ့လးန့ၣ်လီၤ သမူသကိးသ့ၣ်နီၤ စးထီၣ်ဖဲအံၣ်စရ့လးဟဲက့ၤခးကဒါက့ၤဝဲဒၣ် Hezbollah ဖဲလၢ အမဲရကၤမၤဝဲဒၣ်တၢ်ပတုာ်တၢ်ခးဒီး Iran ဖဲ Epic Fury တၢ်ဒုးဝံၤအလီၢ်ခံန့ၣ် ဒ်သိးယတဲန့ၣ်မ့ၢ်နီၤ အံၣ်စရ့လးက့ၤခးဝဲဒၣ်တၢ်ဖးဒိၣ်လၢ Lebanon ဒီး Hezbollah ဖဲဖဲန့ၣ်န့ၣ် ဒီးဖဲလါမ့ၤ 5 သီန့ၣ် အဝဲ 5 သီ 6 သီန့ၣ် အံၣ်စရ့လးန့ၣ် က့ၤခးဖးဒိၣ်ကဒီးတၢ်တဘျီလၢအဝဲမၤဝဲဒၣ် ceasefire ဒီး Hezbollah ဝံၤအလီၢ်ခံတယံာ်ဘၣ်န့ၣ်နီၤ ခးကဒီးဖးဒိၣ်ဝဲဒၣ်တဘျီလၢ Beirut လၢအမ့ၢ်ဝဲဒၣ် Lebanon အဝ့ၢ်ခိၣ်န့ၣ်လီၤ. ခးဖးဒိၣ်ဒၣ်လၢ Lebanon ဝ့ၢ်ခိၣ်န့ၣ် ဘၣ်မနုၤအဃိလဲၣ် ဒ်သိးပတဲန့ၣ် ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ်ဒီးပဘၣ်မၤဝဲဒၣ် အဃိန့ၣ် အံၣ်စရ့လးက့ၤခးဒီးဝဲဒၣ် Hezbollah ဖးဒိၣ်ခဲတဘျီန့ၣ် ပှၤ Hezbollah အသုးယီၤ အ member ယီၤ ဒီးအခိၣ်အနၢ်ယီၤ အ general သုးခိၣ်သုးနၢ်န့ၣ် သံတစှၤန့ၢ်ဝဲဒၣ်အဂၤ 200 ဘၣ်လံန့ၣ်လီၤ. လီၤဆီဒၣ်တၢ်တနံၤညါအံၤန့ၣ် ဒီးတဲဝဲဒၣ်ခးသံကဒီးဝဲဒၣ် Hezbollah အ unit တဖုလၢအကိးဝဲဒၣ်လၢ Radwan Force မ့ၢ်နီၤ Radwan Force အ general အခိၣ်တဂၤနာ်က့န့ၣ် ဘၣ်တၢ်ခးသံအီၤလၢတနံၤညါအံၤစ့ၢ်ကီးန့ၣ်လီၤ. ဒီးအဝဲမံၤမ့ၢ်ဝဲဒၣ်လၢ Amir Ali Baluch နီၤ Amir Ali Baluch ဘၣ်ယအဂီၤအိၣ် ယကဃုဆၢဝဲထံးဒီးအညါတပှၢ်ပသံဘၣ် တၢ်တဂၤအံၤနီၤ အဝဲဒၣ် Radwan Force မ့ၢ်နီၤ အဝဲကဲဝဲဒၣ် Radwan Force အ general ဒီးအဝဲန့ၣ်မံၤဝဲဒၣ်လၢ Amir Ali Baluch နီၤ ယဖးတလီၤအါအါဘၣ် မဲာ်သၣ်နါဒ့မၤသးကဲအံၤ ဒီးအဝဲန့ၣ်မ့ၢ်ဝဲဒၣ်ပှၤတဂၤလၢ in charge မ့ၢ်နီၤ ဟံးဝဲဒၣ်မူဒါလၢကူၣ်တၢ်လဲၤတၢ်လၢ ဆဲးခးဝဲဒၣ်အံၣ်စရ့လးလဲၤကူၣ်နီၤ မ့ၢ်တဲန့ၣ်ခးလီၤတၢ်ဒိခးလီၤမနုၤခးလီၤမတၤမ့ၢ်နီၤ အဝဲသ့ၣ်တၢ်သးဆါတၢ်သးဟ့တၢ်ဒုးဝဲဒၣ်အံၣ်စရ့လးကတၢၢ်ကတၢၢ်တသ့ဘၣ်န့ၣ် ပှၤလၢအ plan တၢ်ဒုး in charge န့ၣ် ပၣ်ဃုာ်ဝဲဒၣ်ဒီးတၢ်တဂၤအံၤမ့ၢ်နီၤ. တၢ်အံၣ်စရ့လးသ့ၣ်ညါခဲလၢာ်လီၤ တမူတကိးသ့ၣ် အ force ဖဲလဲၣ်တဖုမ့ၢ်အ general ဖဲလဲၣ်တဂၤ အမူဒါအိၣ်မနုၤမၤမနုၤမၤမတၤ အဃိန့ၣ်န့ၣ် မ့ၢ်လီၤဖျဲၣ်ဒီးအံၣ်စရ့လးယါလီၤနီၤ မ့ၢ်ထံၣ်အကွဲးဒီးအံၣ်စရ့လးယါလီၤ အဃိသတးန့ၣ် သံကဒီးဝဲဒၣ်လံန့ၣ်လီၤ. အဝဲတဲဝဲဒၣ်ကဲန့ၣ် ဒီးလၢသံသံအကျါန့ၣ်ဒီး ဒ်သိးပတဲန့ၣ်နီၤ ပှၤလၢအဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်ဒီးကမျၢၢ်ဖိန့ၣ်လီၤ. မ့ၢ်တဲလၢ Hezbollah သံန့ၣ် အတၢ်လီၤသးလံ လၢကမျၢၢ်ဖိဘၣ်ဒိဘၣ်ထံးဒီး သံဟီဒ်န့ၣ် အတတၢ်ဘၣ်တခီနၤနၤလီၤ. ဒီး Beirut န့ၣ် ခီဖျိသးလၢ အဝဲဒၣ် Lebanon အဝ့ၢ်ခိၣ်န့ၣ်နီၤ ခီဖျိသးလၢအံၣ်စရ့လးတဲဝဲဒၣ်လၢ Hezbollah အိၣ်ခူသူၣ်ဝဲဒၣ်တၢ်လီၢ်တၢ်ကျဲ လၢတၢ်ပူၤလၢတၢ်ဖီလာ်လၢဝ့ၢ်ခိၣ်ဖီလာ်မ့ၢ်နီၤ အဝဲသ့ၣ်ဒ်ဆိကမိၣ်ဝဲဒၣ်လၢ သးမ့ၢ်အိၣ်ဒ်သိးပတဲန့ၣ် တၢ်လၢ Hezbollah မ့ၢ်န့ၣ် တမ့ၢ်လၢအဝဲဒၣ် Lebanon ပဒိၣ်သုး ထီဘိတဘူၣ်ဘၣ် ဒီး Lebanon ပဒိၣ်နာ်က့န့ၣ် မၤဆူၣ်အဝဲသ့ၣ်တဘူၣ်ဘၣ်. အဃိန့ၣ်ဒီး အဝဲသ့ၣ်ကခိၣ်လီၤလီၢ်ကျဲလၢတၢ်ဖီလာ်လၢ ဝ့ၢ်ခိၣ်အဖီလာ်က့န့ၣ်ဒီး ခါသးလၢကမျၢၢ်ဖိထံဖိကီၢ်ဖိန့ၣ်ဒီး ဒွးဝဲဒၣ်လၢယမ့ၢ်အိၣ်ကဲအံၤဒီး အံၣ်စရ့လးဟဲခးယၤတဘူၣ်ဘၣ်. ဘၣ်မနုၤအဝဲန့ၣ်မ့ၢ်ဝဲဒၣ် Lebanon ဝ့ၢ်ခိၣ် အဝဲန့ၣ်မ့ၢ်ဝဲဒၣ်ကမျၢၢ်အိၣ်လၢတၢ်ဖီခိၣ် ဘၣ်ဆၣ်နာ်က့ အံၣ်စရ့လးယါဘျ့ အံၣ်စရ့လးခးဒ်န့ၣ် ပိၢ်ထီၣ်ဒီဒူၣ်ဒီထၢ ဒ်သိးပတဲမဟါကအသိးန့ၣ်မ့ၢ်နီၤ ဒီးအံၣ်စရ့လးသ့န့ၢ်ဝဲဒၣ်ဒီးတၢ်စုတၢ်ကဝဲၤဒီဒူၣ်ဒီထၢ ကျိချံကျိသၣ်မျိာ်သၣ်သ့ၣ်တဖၣ်မ့ၢ်နီၤ ယကဒုးနဲၣ်သုအိၣ်ဖဲအံၤဘၣ်ယၤ အဝဲအံၤနီၤ သုထံၣ်ဝဲဒၣ်ဖဲအံၤ အအံၤလၢအံၣ်စရ့လးခးပိၢ်ထီၣ်ဝဲဒၣ်တၢ်လီၢ်တၢ်ကျဲမ့ၢ်နီၤအံၤ အယၤသံဝဲန့ၣ် အိၣ်ဝဲလံနီၤ တၢ်မ့ၢ်သးပှၤမၤဝဲဒၣ်လၢ black and white မ့ၢ်နီၤ နမ့ၢ်တမၤလၢ black and white အီၤဒီး YouTube အီၤဒီးတအဲၣ်ဘၣ် ခီပညီဖျါဝဲဒၣ် violence နီၤ ဖျါဝဲဒၣ် ဆူၣ်တလၢအံၤန့ၣ်မ့ၢ်နီၤ အဝဲအံၤ အံၣ်စရ့လးခးဝဲဒၣ်တၢ်န့ၣ်လီၤ. ဒ်သိးပတဲန့ၣ် ခးလိာ်သးတကတၢၢ်ဒံးဘၣ် ဘၣ်မနုၤဃိလၢအတမ့ၢ်ဝဲဒၣ် ceasefire ဘၣ်နီၤ အအံၤတခါ ခးလိာ်သးဖဲတခါခါနီၤ ဒီး Netanyahu တဲဝဲဒၣ်ကအံၤ There are no safe zones for Hezbollah in Beirut နီၤ There are no safe zone for Hezbollah in Beirut န့ၣ်လီၤ. ခီပညီစံးတၢ်န့ၣ် ခဲခဲအံၤန့ၣ် Hezbollah န့ၣ် လၢအဝဲသ့ၣ်အဂီၢ်န့ၣ် တၢ်ပူၤဖျဲးအလီၢ်အကျဲတအိၣ်လၢၤဘၣ်. လၢ Beirut ဒၣ်လဲာ်န့ၣ် တပူၤဖျဲးလၢၤဘၣ်န့ၣ်လီၤ. ဒ်သိးပတဲန့ၣ်နီၤ ဒီး Hezbollah ဆိကမိၣ်သးလၢအိၣ်လၢ Beirut လံ ဒီးလၢ Beirut တၢ်ပူၤဖီလာ်လၢဆိကမိၣ်သးလၢပူၤဖျဲးလံ အံၣ်စရ့လးခးဝဲတဘူၣ်ဘၣ် ဘၣ်ဆၣ်န့ၣ် အံၣ်စရ့လးခးဒ်ဘျ့ အဃိဒီး there are no safe for them နီၤ လၢ Hezbollah အဂီၢ်န့ၣ် တၢ်ပူၤဖျဲးတအိၣ်နီတလိၣ်နီတတီၤလၢၤဘၣ်န့ၣ်လီၤ. အဝဲအံၤတခါ ဒီးဖဲဖဲန့ၣ်နီၤ အံၣ်စရ့လးန့ၣ် ဒ်သိးပတဲန့ၣ် အဝဲသ့ၣ်အီၤဒီးတၢ်စုတၢ်ကဝဲၤအိၣ်ဝဲဒၣ်လၢအဃၢ အိၣ်ဝဲဒၣ်လၢအဆူၣ် အံၣ်စရ့လးန့ၣ် အိၣ်ဒီးအကဘီယူၤ အိၣ်ဒီး helicopter အိၣ်ဒီးမ့ၣ်ပိၢ်လၢအဃၢ အိၣ်ဒီးမ့ၣ်ပိၢ်လၢအဂ့ၤ ဖဲမဟါကအုတနွံန့ၣ် သုထံၣ်လီၤနီၤ တၢ်စုတၢ်ကဝဲၤလဲၤလီၤသ့ၣ်တဖၣ်န့ၣ် လၢအမဲရကၤဆှၢလီၤန့ၣ် တစှၤတၢ်ဘၣ်နီၤ ပာ်ဝဲဒၣ်လၢ Iran အဂီၢ် ဒီး Iran အဂီၢ်နာ်က့ ခဲကဲဒုးတၢ် Hezbollah နာ်က့န့ၣ် အကသူဝဲဒၣ်တၢ်တၢ်လီၤမ့ၢ်နီၤ အဃိလဲၣ် အဝဲခးလီၤ Hezbollah ဒီး bomb လီၤဝဲဒၣ်န့ၣ် အဒိအယၤ ဒီး Hezbollah ဟီဒ်န့ၣ် အတမ့ၢ်လၢအဝဲသ့ၣ်န့ၣ် ကအိၣ်ဝဲဒၣ်ဒီး တၢ်စုတၢ်ကဝဲၤလၢအဃၢဘၣ် ကဘီယူၤသ့ၣ်တအိၣ်ဘၣ်နီၤ သူဝဲဒၣ်လၢ အ drone လၢအကစၢ်တ့ထီၣ်ဝဲဒၣ် ဆးကျးထီၣ်ဝဲလံလၢဘၣ်ဒီး အဝဲ အမျိာ်လၢအတၢ်အိၣ်နီၤ ကဘီယူၤတအိၣ်ဘၣ်ဒ်သိးပတဲန့ၣ် ဒီး အကါထဲတအိၣ်စ့ၢ်ကီးဘၣ်နီၤ ဘၣ်မနုၤဃိလဲၣ် အဝဲသ့ၣ်အီၤဒီးမၤဝဲဒၣ်ပၠီၤကၢ်တၢ်ဒုးအိၣ်လၢတၢ်ပူၤတၢ်တ့ၤ ခးဝဲဒၣ်ဒ်အညီနုၢ်လၢအနံၣ်တဖၣ်နံၣ်လံဒီးမၤဝဲဒၣ်ဒ်န့ၣ်လီၤ. ဒီးခဲခဲန့ၣ် အဝဲသ့ၣ်တ့ထီၣ်ဝဲဒၣ် သူအီၤဝဲဒၣ် FPV drone မ့ၢ်နီၤ တၢ်လၢ FPV drone န့ၣ် အတမ့ၢ် drone လၢပှၤသူဝဲလၢတၢ်ဒုးတၢ်ယၤအဂီၢ်ဘၣ်. ဒ်သိးပတဲလီၤခဲကဲ မုၢ်မဆါတနံၤညါအံၤန့ၣ် အဝဲ အဝဲအခိၣ်န့ၣ်သံဝဲဒၣ်သၢဂၤ ဒီးအပှၤန့ၣ်သံဝဲဒၣ်1220ဂၤဘၣ်န့ၣ်လီၤ. လၢအံၣ်စရ့လးက့ၤခးဒၣ်ဖးဒိၣ်ခဲတဘျီမ့ၢ်ဒ်သိးပတဲန့ၣ် ဒီး တၢ်လၢ FPV drone န့ၣ် drone တခါဃီလၢပှၤအိၣ်ပှၤဟးဒိ video ပှၤဟးဒိတၢ်ဂီၤမူ drone တရၢန့ၣ်မ့ၢ်နီၤ ဘၣ်ယၤအဂီၤအိၣ်ဖဲယကဒုးနဲၣ်သုစဲး တၢ်တဒူၣ်အံၤန့ၣ်အံၤ ဘၣ်ဝဲဒုးဝံဒီးမ့ၣ်ပိၢ် တၢ်တရၢအံၤနာ်က့ သမူသကိးသ့ၣ်လၢ Ukraine Russia တၢ်ဒုးနာ်က့န့ၣ် အဝဲသ့ၣ်သူဝဲ drone တခါအံၤစ့ၢ်ကီးလီၤ. အဝဲသ့ၣ်သူ drone တခါလီၤနီၤ ထီထီၣ်ဝဲဒၣ်လီၤဒီး ဒ်သိး ကးဝဲဒၣ်ဒီးမဲာ်ကးလီၤဒီး ဆီၣ်ဝဲဒၣ် control ဝဲဒၣ်လၢတၢ်လီၢ်ခံဒီးပျဲလီၤလဲၤတၢၤလီၤဝဲဒၣ်မ့ၣ်ပိၢ် ပတဲတမ့ၢ်ထဲ Ukraine Russia ဘၣ် ဘၣ်ယၤဒ်သိးလၢထံလီၢ်ကီၢ်ပူၤနာ်က့န့ၣ် ပှၤသူ drone FPV တရၢအံၤစ့ၢ်ကီးလၢဟးကွံာ်လီၤမ့ၣ်ပိၢ်တၢၤလီၤမ့ၣ်ပိၢ်မ့ၢ်နီၤ အဝဲဟဲဟဲဟဲလၢတၢ်ဖးဖီဒီး ကွံာ်လီၤတၢၤလီၤမ့ၣ်ပိၢ်န့ၣ်လီၤ. အဝဲအံၤ လၢခဲခဲအံၤဒ်သိးပတဲန့ၣ် drone လၢအတမ့ၢ်ဝဲဒၣ်တၢ်စုတၢ်ကဝဲၤ drone ဘၣ်ဆၣ်သနာ်က့န့ၣ်နီၤ လၢတၢ်ဒုးတၢ်ယၤအဃိန့ၣ် ပှၤလၢအခိၣ်နူာ်ခိၣ်ကျၢၢ်အိၣ်တရၢန့ၣ် ထီထီၣ်ဝဲဆးကးဝဲလၢလၢဘၣ်ဒီးသူဝဲလၢတၢ်ဒုးအဂီၢ်န့ၣ် သ့စ့ၢ်ကီးန့ၣ်လီၤ. ဒ်သိးပတဲပထံၣ်ဘၣ်ခဲခဲအံၤနီၤ အဝဲ ခီဖျိသးလၢ Hezbollah န့ၣ် အတအိၣ်ဒီးကဘီတၢၢ်ကဘီယူၤမျိာ်လၢ မျိာ်ဒီးအတၢ်အိၣ်မး လၢကလဲၤယူၤတၢၤလီၤကဲန့ၣ် တကျဲၤသူၣ်ကျဲၤသးဘၣ်ဒီးလၢဖဲထံဆၢကီၢ်ဆၢ အကပတီၢ်န့ၣ် အဝဲခးလိာ်သးလၢအံၣ်စရ့လးန့ၣ် သူဝဲဒၣ် drone တရၢအံၤစ့ၢ်ကီးန့ၣ်လီၤ. ဒ်သိးပတဲန့ၣ် ဒီးခဲခဲအတၢ်မၤစၢၤလၢ Iran နာ်က့ တမ့ၢ်လၢအဟဲဘၣ်လီၢ်ဘၣ်စးအါအါလၢၤဘၣ် တၢ် Iran နာ်က့ ခဲ ခဲအံၤနာ်က့ဒီး အမဲရကၤယါဖးနးဒီးအတၢ်စုတၢ်ကဝဲၤသ့ၣ်တဖၣ်နာ်က့န့ၣ် ကဘၣ်စဲဃာ်လၢအကစၢ်ဂီၢ်က့ဒီး ကဆှၢန့ၢ်ဝဲဒၣ် proxy နာ်က့န့ၣ် ကအိၣ်ဒၣ်လၢအဘျဲၣ်ကဲလီၤမ့ၢ်နီၤ. ဒီးဖဲဖဲအံၤန့ၣ် အကိးထီၣ်ဝဲမံၤကလဲၣ်လၢအံၣ်စရ့လးတၢ်တဂၤအံၤ ယကဒုးနဲၣ်သု တၢ်တဂၤအံၤန့ၣ် အကဲဝဲဒၣ် အံၣ်စရ့လးလၢ အ backbone မ့ၢ်နီၤ. တၢ်တဂၤအံၤ ယသးပ့ၤနီၣ်မံၤတက့ၢ်. အဝဲဒၣ်န့ၣ် အသးဟ့ဝဲဒၣ် အဒုၣ်ဒါတဒဲးလီၤ. ပမ့ၢ်တဲလၢ Netanyahu န့ၣ် ဖးဆူၣ်လၢအဝဲဂၤအံၤန့ၣ် ဆူၣ်ဒိၣ်န့ၢ် Netanyahu န့ၣ် အဝဲသးဟ့ဝဲဒၣ်ဒုၣ်ဒါ သးဝဲဒၣ် Hamas သးဟ့ဝဲဒၣ် Hezbollah ဒီး ခဲခဲအံၤန့ၣ် တဲဝဲဒၣ် Netanyahu အဲၣ်ဒိးတဲဝဲဒၣ်လၢပဒိၣ် ခီပညီအံၣ်စရ့လးလဲၤခးဝဲဒၣ် Lebanon ခးဝဲဒၣ် Beirut န့ၣ် မ့ၢ်တကျၢၤသးဒံးဘၣ် တဲဝဲဒၣ် မ့ၢ်သ့န့ၣ် တဲဝဲဒၣ် ကဘၣ်ခးဝဲဒၣ်ဒီး ကဘၣ်ဟံးဝဲဒၣ် ဟံးအါထီၣ်ဝဲဒၣ်တၢ်လီၢ်လၢ ခီပညီ Beirut ခီပညီဟံးအါထီၣ်တၢ်လီၢ်လၢ Lebanon အတၢ်လီၢ်သ့ၣ်တဖၣ်န့ၣ် အါထီၣ်မ့ၢ်နီၤ. ခီပညီအဲၣ်ဒိးတဲဝဲဒၣ်လၢ အံၣ်စရ့လးန့ၣ် ကြၢးဟံးအါထီၣ်ဝဲဒၣ်တၢ်လီၢ်လၢ ခီပညီ Lebanon အတၢ်လီၢ်မ့ၢ်နီၤ. ခီပညီဟံးအါထီၣ်အါထီၣ်ဝဲဒၣ် ဒ်သိးလၢ နီၢ်ကစၢ်တၢ်ဒီသဒၢသးအဂီၢ်န့ၣ်လီၤ. ဒီးဖဲဖဲအံၤန့ၣ် ကထံၣ်ဝဲဒၣ်လၢ attack on the South Lebanon ယကွၢ်တၢ်ဂီၤတဘ့ၣ်အံၤဒီး ယဆိကမိၣ်မ့ၢ်နီၤ. ဖဲဖဲန့ၣ် နကွၢ်တၢ်လီၢ်မုာ်မ့ၢ်နီၤ အကဲဝဲဒၣ်ပီၣ်လဲၣ်ထံသ့ၣ်တဖၣ်န့ၣ် လါဟ့က့ၤမ့ၢ်နီၤ. ဒီးပှၤကညီသ့ၣ်တပီၢ် busy ဘၣ် နမ့ၢ်အိၣ်ပအိၣ်တၢ်လီၢ်ဖဲပီၣ်လဲၣ်နံၤန့ၣ်မ့ၢ် မ့ၢ်ဘၣ်တၢ်ကိၢ်ခါန့ၣ် နလဲၤပှၤကညီညါနကယီၢ်သံဘၣ်လိာ်သး အဝဲသ့ၣ်ဒၣ် easy လီၤမ့ၢ်နီၤ. နကွၢ်စ့ၢ်ဝဲလၢန့ၣ်န့ၣ် လၢတၢ်လီၢ်ခံန့ၣ် အဝဲန့ၣ်န့ၣ် ခးလီၤသး ဘိလီၤသးနီၤ ပိၢ်ထီၣ်ကဲၤထီၣ် လၢတဒူၣ် easy လီၤနီၤ. မ့ၢ်အတဘၣ်ယိၣ်ဝဲလၢတၢ်ကဟဲလီၤစၢၤ ခိၣ်သၣ်ဃံဘၣ်ဟီ ယကွၢ်နီၤ. လိအသးဒူၣ်န့ၣ်လိလီၤ ဟးတဒူၣ်န့ၣ်ဟးလီၤ ပီၢ်ထံရၢန့ၣ်ပီၢ်ထံလီၤ. လၢန့ၣ်ကွၢ်ကၠိဝဲဒၣ်ပှၤမ့ၢ်ပိၢ်လီၤတဲာ်သီၣ်န့ၣ် easy လီၤနီၤ. ယဆိကမိၣ်သးတၢ်တခါအံၤလၢအဝဲသ့ၣ်ဂီၢ်န့ၣ် အတၢ်ယိလံ ယကနၣ်လီၤဂာ်ဘၣ်ယၤကန့ၣ်နီၤ. ဒီးဒွးမ့ၢ်လီၤတဲာ်လၢ မ့ၢ်လီၤတဲာ်လၢခိၣ်သၣ်ဃံဒီးဝံၤလီၤလီၤဆီဘၣ်နီၤ. အဝဲသ့ၣ် enjoy life လၢပီၣ်လဲၣ်နံၤန့ၣ် easy လီၤ. အဝဲအံၤလၢ ထံဆၢကီၢ်ဆၢလၢ Lebanon ဒီးအဝဲအံၣ်စရ့လးခးလီၤအသးမ့ၢ်နီၤ. ဒီးဒ်သိးပတဲနီၤ ခီပညီအံၣ်စရ့လးန့ၣ် တဲဝဲဒၣ်ကြၢးဟံးအါထီၣ်ဝဲဒၣ်တၢ်လီၢ်တၢ်ကျဲလၢ Lebanon န့ၣ်လီၤ. ပမ့ၢ်တဲတၢ်လီၢ်တၢ်ကျဲလၢ Lebanon ဒ်သိးလၢကဒီသဒၢသးဂီၤလၢကတ့ထီၣ်ဝဲဒၣ် ကမၤဝဲဒၣ် buffer zone မ့ၢ်နီၤ ကမၤဝဲဒၣ်တၢ်ဆၢတလီလၢ ဒုၣ်ဒါသုတဟဲခးတဂ့ၤဒီး ထံဖိကီၢ်ဖိလံၤခီပၤသ့ၣ်သုတဘၣ်ပျံၤဘၣ်ဖုးဒၣ်လၢတဂ့ၤအဂီၢ်န့ၣ် တကမၣ်ဘၣ်အဘၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခဲခဲအံၤလၢအံၣ်စရ့လးတဲဝဲဒၣ်လၢကဟံးအါထီၣ်ဝဲဒၣ်တၢ်လီၢ်လၢ Lebanon န့ၣ် သမူသကိးသ့ၣ် ပမ့ၢ်က့ၤကွၢ်က့ၤဒၣ်ဒ်သိးလၢ law နီၤ ဒ်သိးလၢပတဲဝဲဒၣ် UN မ့ၢ်ဂ့ၤ international law မ့ၢ်ဂ့ၤန့ၣ် အတဘၣ်က့ဘၣ်. ကဲ နဟံးဝဲဒၣ်ဖဲဖဲအံၤ နဟံးဝဲဒၣ် ဟီၣ်ခိၣ်ဂီၤဘ့ၣ်န့ၣ် တန့ၢ်ဟဲကၠီၤ ကဲ နဟံးဝဲဒၣ်ဟီၣ်ခိၣ်တၢ်လီၢ်လၢပဒုးနဲၣ်သးလၢအပူၤကွံာ်သုသ့ၣ်နီၣ်ထီၣ်ဒီးယၤ ဖဲယကဒုးနဲၣ်တစဲးဖိဝဲသးစူၤ ယမ့ၢ်တဒုးနဲၣ်ဘၣ်ဒီး ယၤနာ်က့ ယတဲတၢ်တဘၣ်အါစ့ၢ်ကီးဘၣ်. ပက့ၤကွၢ်ဖဲတစဲးဖိ ကဲဟီၣ်ခိၣ်ဂီၤ တၢ်ဂီၤတဖၣ်န့ၣ် အကဲဝဲဒၣ် Lebanon အကီၢ်လီၤနီၤ. သနာ်က့ အံၣ်စရ့လးဟံးဝဲဒၣ်ဒီး တဲဝဲဒၣ်လၢသးကမၤဝဲဒၣ် buffer zone လၢတၢ်ဒီသဒၢဝဲဒၣ် ထံဖိကီၢ်ဖိကမျၢၢ်လၢပှၤဂီၢ်. အဃိန့ၣ် သုဆိကမိၣ်ပှဲၤမျးကယၤန့ၣ် လၢ Lebanon အကီၢ်ဘၣ်တၢ်ဟံးအီၤလၢအံၣ်စရ့လး ဒီးကဟံးဝဲပှဲၤသီ ကဟံးဝဲပှဲၤလါ ဒီးကဟံးဝဲတုၤလၢတၢ်မုာ်တၢ်ခုၣ် မ့မ့ၢ်ဟံးဒီးကဒုးကဲထီၣ်တၢ် ပတသ့ၣ်ညါစ့ၢ်ကီးအလီၤတံၢ်လီၤဆဲးဘၣ်. ခီဖျိသးလၢအံၣ်စရ့လးန့ၣ် အတၢ်တိာ်တကတၢၢ်ဒံးဘၣ် ဒီးအခီၣ်ထံးခါန့ၣ် ဒွးကဟံးဝဲဒၣ်လၢထံကျိ Litani ဘျုးဘျုးတဘိဆူအံၤခီပၤ သနာ်က့ဟံးဝဲခဲန့ၣ် တလၢဝဲဒၣ် Litani ထံကျိန့ၣ် အါထီၣ်အါထီၣ်ဝဲဒၣ်လံ. ကဲ ဖဲန့ၣ် တၢ်သံကွၢ်အိၣ်ထီၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ နမ့ၢ်ဟံးဝဲဒၣ် Lebanon အကီၢ်ဒီးနမၤဝဲဒၣ်လၢ ခီပညီနဆီလီၤသးနပာ်ဝဲဒၣ်လၢ buffer zone ဒီသဒၢသးအဂီၢ်န့ၣ် ထဲထဲအံၤန့ၣ် အန့ၣ်လံမ့ၢ်နီၤ တလိၣ်နဘၣ်ဟံးအါထီၣ်လၢၤဘၣ်. ခီပညီ ဟံးဒံးဟံးအါထီၣ်ဒံးဒီး ကဟံးတုၤဖဲလဲၣ်ဖဲလဲၣ်မးန့ၣ် အ limit တအိၣ်ဘၣ်ဖီခိၣ်န့ၣ် ဟံးလဲၤလိာ်ဒုးလဲၤလိာ်ခးလဲၤလိာ်ဟံးတက့ၢ်ဟံးဟံးဟံး လဲၤလိာ်ဟီဒ်န့ၣ် တဲဝဲဒၣ်လၢ တၢ်တခါအတဘၣ်လၢစ့ၢ်ကီးဘၣ်မ့ၢ်နီၤ အတမ့ၢ်လၢလၢတၢ်ဒီသဒၢသးအဂီၢ်လၢၤဘၣ်. အဝဲန့ၣ်သဲးသဲးက့ၤလီၤလၢခီပညီနလီၤကီဝဲဒၣ်ပှၤကီၢ်န့ၣ်လီၤ. နမ့ၢ်ကွၢ်ဝဲဒၣ်လၢ by law ယဲန့ၣ်မ့ၢ်နီၤ ဒီးဘၣ်ဆၣ်သနာ်က့မ့ၢ်လၢတၢ်ဒီသဒၢသးအဂီၢ်န့ၣ် ထဲထဲအံၤဒုး လၢအံၣ်စရ့လးအဂီၢ်ဒုး ဒီသဒၢဝဲကန့ၢ်လံဒၣ်ကယဲၢ်နီၤ သနာ်က့န့ၣ် အံၣ်စရ့လးန့ၣ် တမ့ၢ်လၢအကတၢၢ်ဝဲဒၣ်ဖဲအံၤဘၣ်. ခီဖျိသးလၢအကဟံးအါထီၣ်ဝဲဒၣ်ဒ်ဒီးကဟံးဝဲဒၣ်တုၤဖဲလဲၣ် အ limit တအိၣ်ဘၣ်. ဒီးကဟံး မ့ၢ်ဟံးဝဲဒၣ်ဒီးကဆီလီၤသး တဲဝဲဒၣ်လၢသးမၤဝဲဒၣ် buffer zone လၢတၢ်ဒီသဒၢဝဲဒၣ် အသးအဂီၢ်န့ၣ်လီၤ. အဃိသတးန့ၣ် သ့ၣ်ညါလၢၤဘၣ် အဝဲလၢတၢ်ကစီၣ်ပာ်ဖျါဝဲဒၣ်သမူသကိးသ့ၣ်နီၤ မ့မ့ၢ်လၢ Lebanon အကီၢ်ဖဲဖဲသ့ၣ်တဖၣ်ဒီး ဒ်သိးပတဲန့ၣ် တၢ် Lebanon ဟီဒီးအိၣ်ယီဒီးအသးဒီး Hezbollah, Hezbollah ဒီးအဝဲဒုးလီၤအသးဒီးအံၣ်စရ့လးကဲဒုၣ်ဒါမ့ၢ်ဧါ. အဃိဒီး ပြဿနာ သ့ၣ်တဖၣ်န့ၣ် တမ့ၢ်လၢအကဝံၤညီညီဘၣ် ကဝံၤညီညီဘၣ် as long as Hezbollah တရၢန့ၣ်န့ၣ် အမ့ၢ်တသံခဲလၢာ်လၢၤဘၣ်ဒီး အဂံၢ်အဘိမ့ၢ်တတဲာ်ဘၣ်န့ၣ် အမ့ၢ်အိၣ်ဒ်န့ၣ်န့ၣ် အဝဲမ့ၢ် Lebanon အကီၢ်န့ၣ်ဒုး ကဘျးဝဲဒၣ်ဒီးအံၣ်စရ့လးက့အံၤ တက့က့တက့က့လၢ အတၢ်လၢာ်ကၠီပျီန့ၣ်လီၤ. ဘၣ်မနုၤအဃိလဲၣ် တၢ်အဝဲနာ်က့ ဘှါရှဲတၢ်ဂ့ၢ်ကီဒီး Hezbollah တန့ၢ်ဘၣ်, နီၣ်ဖျိးဝဲဒၣ်တဘူၣ်ဘၣ် ဒုးဝဲဒၣ်တဘူၣ်ဘၣ်နီၤ ထီဒါဝဲဒၣ်တဘူၣ်ဘၣ် မၤဝဲတသ့နီတမံၤဘၣ်အဃိန့ၣ်ဒီး အဝဲအံၤ ပြဿနာ လၢပတဲဘၣ်လိာ်သးန့ၣ်လီၤ သမူသကိးသ့ၣ် ယဆိကမိၣ်သးလၢတၢ်ကစီၣ်တဘိဒီး ပတဲကအိၣ်ဝဲဒၣ်ပှဲၤပှဲၤန့ၣ်လီၤ. ဒီးစံးဘျုးစံးဖှိၣ်ပှၤကိးဂၤဒဲး တၢ်ကစီၣ်ဒီးတဲမ့ၢ်မူ တဲမ့ၢ်ချုးကၢ်တဲဘၣ်တဲအိၣ်ဒီဒူၣ်ညါနီၤ လၢယကွၢ်ဝဲဒၣ်ဒ်သိးလၢတၢ်ဟူးတၢ်ဂဲၤလၢ NATO တခီပၤနာ်က့ အအိၣ်က့တစဲးဖိ သနာ်က့ယကဟဲက့ၤပာ်ဖှိၣ်တဲက့ၤအီၤလၢခဲမုၢ်ဆ့ၣ်ကအုးလီၤမ့ၢ်နီၤ ဘၣ်ဃးဝဲဒၣ်လၢ အမဲရကၤတၢ်သုးထီၣ်သုးလီၤဝဲဒၣ်သုးအဂ့ၢ်လၢ Europe တခီပၤန့ၣ် အဂ့ၢ်န့ၣ် သိၣ်မှံၤ ဒ်သိးလၢအဝဲဒၣ် Lithuania နီၤ ဒီး Germany တၢ်ဂ့ၢ်သ့ၣ်တဖၣ်န့ၣ် အိၣ်စ့ၢ်ကီး ကဲပကတဲလိာ်သးလၢခဲမုၢ်ဆ့ၣ် အိၣ်တအါဘၣ် အိၣ်တစဲးဖိန့ၣ် ယတဲတသ့ဘၣ် အဃိန့ၣ်ဒီး ယကပာ်ဖှိၣ်အီၤလၢအါတစဲးဘၣ်ဒီး ယကတဲကဲမ့ၢ်နီၤ တၢ်ဘျုးလီၤ.